Hello ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ January ထီၣ်ဝဲဒၣ် 25 သီ 2021 မ့ၢ်ဝဲဒၣ် Monday မုၢ်ဆၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးခဲအံၤန့ၣ် ယကပာ်ဖျါထီၣ်န့ၢ်သုတၢ်ကစီၣ်လီၤဆီလၢအမၤသး တနံၤညါအံၤခဲလၢာ်ခဲဆ့တပူၤဃီမ့ၢ်နီၤ, ခီဖျိလၢယတၢ်ဆၢကတီၢ်တအိၣ်ဝဲဒၣ်လၢယကရဲၣ်ကီးဝဲဒၣ်တခါလီၤဆီဆီဘၣ်, အဃိသတးန့ၣ် ဃ့ဝံသးစူၤသုနီၤ. ဒီးတၢ်ကစီၣ်အခီၣ်ထံးကတၢၢ်တခါန့ၣ်နီၤ, တနံၤညါအံၤန့ၣ် ဘျီၣ်ဒိၣ်လၢ်ခီဒၣ်ဝဲ အဝဲသ့ၣ်ဆှၢထီၣ်ဝဲဒၣ် impeachment articles နီၤ, အမ့ၢ်ဝဲဒၣ်နီၤ လံာ်ပယံာ်လၢတၢ်ကထုးလီၤဝဲဒၣ်ကီၢ်ခိၣ်လီၢ်လံၤ Donald Trump နီၤ, အဝဲသ့ၣ်ဆှၢထီၣ်ဝဲဒၣ်လံာ်ဝဲအံၤလၢ Senate လၢဘျီၣ်ဒိၣ်ထါခီနီၤ, ဒီးလၢအပူၤကွံာ်တနွံခံနွံန့ၣ်နီၤ ဘျီၣ်ဒိၣ်လၢ်ခီဒၣ်ဝဲနီၤ အဝဲသ့ၣ်တီၣ်ထီၣ်ဝဲဒၣ်လၢတၢ်ကထုးလီၤကွံာ်ဝဲဒၣ် ကီၢ်ခိၣ်လီၢ်လံၤ Donald Trump နီၤ, လၢဖဲန့ၣ်အခါအဝဲကဲဒ်ကီၢ်ခိၣ်မ့ၢ်နီၤ, လၢအမူဒါဒၣ်ဝဲနီၤ ခီဖျိလၢတၢ်ကဲထီၣ်သးလၢ US Capitol လၢလါ January ထီၣ်ဝဲဒၣ် 6 သီလၢ Trump supporter white supremacy သ့ၣ်တဖၣ် နုာ်လီၤမၤတၢထီၣ်တၢလီၤတၢ်လၢနီၤ အဝဲန့ၣ် US Capitol ဒီးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤအါမးနီၤ, တၢ်ပျံၤတၢ်ဖုး ဒီးပှၤသံဝဲဒၣ်ခဲလၢာ်ယဲၢ်ဂၤနီၤ. အဃိသတးန့ၣ်နီၤ Democrat လၢဘျီၣ်ဒိၣ်လၢ်ခီသ့ၣ်တဖၣ်န့ၣ် အဝဲသ့ၣ်နီၤ ကွဲးထီၣ်ဝဲဒၣ် တီၣ်ထီၣ်ဝဲဒၣ် impeachment နီၤ, တၢ်ထုးလီၤကွံာ်ဝဲဒၣ်ကီၢ်ခိၣ်တဂၤန့ၣ်နီၤ, ဒီးအဝဲသ့ၣ်ဟ့ၣ်ဝဲဒၣ်တၢ်ဖးဒီးဖျိဝဲဒၣ်လၢဘျီၣ်ဒိၣ်လၢ်ခီလံနီၤ. ဒီးလၢဖဲလၢအဝဲသ့ၣ်ဟ့ၣ်ဝဲဒၣ်တၢ်ဖးလၢဘျီၣ်ဒိၣ်လၢ်ခီအဆၢကတီၢ်န့ၣ်နီၤ အဝဲန့ၣ် Republican တပၤဒၣ်ဝဲန့ၣ်နီၤ အခိၣ်နၢ်ဒၣ်ဝဲဟ့ၣ်ဝဲဒၣ်တၢ်ဖးန့ၣ်နီၤ အဂၤ 10 မ့ၢ်နီၤ. ဒီးတနံၤညါအံၤန့ၣ်နီၤ ဘျီၣ်ဒိၣ်လၢ်ခီခၢၣ်စးသ့ၣ်တဖၣ်န့ၣ် အဝဲသ့ၣ်တီၣ်ထီၣ်ဝဲဒၣ် article နီၤ လံာ်ပယံာ်လၢတၢ်ကထုးလီၤဝဲဒၣ် ကီၢ်ခိၣ်လီၢ်လံၤ Donald Trump အံၤလၢဘျီၣ်ဒိၣ်ထါခီန့ၣ်လီၤနီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ try နီၤ တၢ်က process ဝဲဒၣ်နီၤ တၢ်ကမၤဝဲဒၣ်တၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ လၢလါ February 8 သီဆံအမဲာ်ညါနီၤ. ဘၣ်မနုၤဃိလဲၣ်နီၤ Republican တပၤမ့ၢ်ဂ့ၤ Democrat သ့ၣ်တဖၣ်မ့ၢ်ဂ့ၤ အဝဲသ့ၣ်ခံဖုလၢာ်အၢၣ်လီၤဝဲဒၣ်လၢနီၤ အဲၣ်ဒိးဟ့ၣ်ဝဲဒၣ်နီၤ Trump နီၤ တၢ်ဆၢကတီၢ်လၢဒ်သိးကကတဲာ်ကတီၤသးလၢ ကခီၣ်စၢၤဝဲဒၣ် တၢ်လိာ်ကွီၢ်ဝဲအံၤအဂီၢ်နီၤ. အဃိသတးန့ၣ် ကလိၣ်ဘၣ်ဝဲဒၣ်တၢ်ဆၢကတီၢ်ဒ်န့ၣ်အသိးနီၤ တၢ်ဆၢကတီၢ်ပာ်ဃုာ်စ့ၢ်ကီးဝဲဒၣ်လၢနီၤ ကီၢ်ခိၣ်စုညါတဂၤခဲအံၤမ့ၢ်နီၤ လၢအမ့ၢ်ဒၣ် Joe Biden inauguration တၢ်တီထီၣ်ဝဲဒၣ်ကီၢ်ခိၣ်အမူ အဃိသတးန့ၣ် အဝဲသ့ၣ်ပတုာ်ပာ်စၢၤဝဲဒၣ် ဒီးကစးထီၣ်ဝဲဒၣ်လၢလါ February ထီၣ်ဆံမဲာ်ညါန့ၣ်လီၤနီၤ. ဒီးတၢ်ကျဲးစၢးထုးလီၤဝဲဒၣ်နီၤ ကီၢ်ခိၣ်လီၢ်လံၤ Donald Trump ဝဲအံၤန့ၣ်နီၤ လၢဘျီၣ်ဒိၣ်လၢ်ခီမ့ၢ်ဖျိဒၣ်လဲာ်နီၤ အိၣ်တ့ၢ်ဒ်ဘျီၣ်ဒိၣ်ထါခီဒ်နီၤ လၢဘျီၣ်ဒိၣ်ထါခီပူၤ ပှၤဟ့ၣ်တၢ်ဖးနီၣ်ဂံၢ်မ့ၢ်စှၤဒီးမ့ၢ်တဖျိဘၣ်န့ၣ်နီၤ အဝဲန့ၣ် အဝဲအံၤကမ့ၢ်ဝဲဒၣ်ကတၢၢ်တဘျီလၢတၢ်ကျဲးစၢးထုးလီၤလီၤ. ဘၣ်မနုၤဃိလဲၣ် အဝဲစံၣ်လီၤလၢအမူဒါလံမ့ၢ်နီၤ. ဒီးတၢ်ကစီၣ်ဒ်န့ၣ်ပာ်ဖျါထီၣ်ဝဲဒၣ်လၢနီၤ ဒ်သိးကဖျိဝဲဒၣ်နီၤ convict ဝဲဒၣ် ကီၢ်ခိၣ်လီၢ်လံၤ Donald Trump နီၤ ကန့ၢ်အဂီၢ်န့ၣ်နီၤ Senate ဒၣ်ဝဲန့ၣ် ပှၤဟ့ၣ်ဝဲဒၣ်တၢ်ဖးခဲလၢာ်ကဘၣ်အိၣ်ဝဲဒၣ် သၢပူအကျါန့ၣ် ကဘၣ်အိၣ်ဝဲဒၣ်ခံပူမ့ၢ်နီၤ သၢပူခံပူ ဒီးခီဖျိလၢနီၤ ဘျီၣ်ဒိၣ်ထါခီန့ၣ်ခဲအံၤန့ၣ်နီၤ အဝဲတဝာ်န့ၣ်ကဲဒၣ် Republican နီၤ ဒီးအဝဲတဝာ်န့ၣ်ကဲဝဲဒၣ် Democrat နီၤ လၢတၢ်န့ၣ်အဃိနီၤ တဲဝဲဒၣ်အစှၤကတၢၢ်န့ၣ် အဝဲသ့ၣ်လိၣ်ဘၣ်ဝဲဒၣ် Republican တပၤကဟ့ၣ်ဝဲဒၣ်တၢ်ဖးန့ၣ် 17 ဂၤမ့ၢ်နီၤ 17 အမ့ၢ် vote ဝဲဒၣ် yes ဒီး Democrat လၢဘျီၣ်ဒိၣ်ထါခီမ့ၢ် vote ဝဲဒၣ် yes ခဲလၢာ်န့ၣ်နီၤ တၢ်ထုးလီၤကွံာ်ဝဲဒၣ် အဝဲန့ၣ်ကီၢ်ခိၣ်လီၢ်လံၤ Donald Trump န့ၣ်နီၤ ကကဲထီၣ်လိၣ်ထီၣ်နီၤ အဃိသတးန့ၣ်နီၤ တဲဝဲဒၣ်မ့ၢ်နီၤ အဒိတၢ်မ့ၢ်ထံၣ်န့ၢ်ဝဲဒၣ်လၢကီၢ်ခိၣ်လီၢ်လံၤ Donald Trump အတၢ်ကမၣ်အိၣ်သၢပျၢၤလၢအမ့ၢ်ဝဲဒၣ်ပှၤတဂၤလၢနီၤ အဒုးအိၣ်ထီၣ်ဝဲဒၣ်တၢ်တၢထီၣ်တၢလီၤန့ၣ်နီၤ တၢ်ထုးလီၤမ့ၢ်န့ၢ်အီၤဒ်န့ၣ်နီၤ တၢ်ကဟ့ၣ်ဝဲဒၣ်တၢ်ဖးလီၤဆီဆီဒၣ်ဝဲ လၢ အဝဲန့ၣ်ပတုာ်ဝဲဒၣ်နီၤ ကီၢ်ခိၣ်လီၢ်လံၤ Donald Trump လၢခါဆူညါတၢ်နုာ်လီၤ တၢ်ဃုထၢလၢပဒိၣ် တၢ်ဃုထၢတမံၤလၢ်လၢ်မ့ၢ်နီၤ အဲၣ်ဒိးစံးတၢ်န့ၣ် အဒိမ့ၢ်နီၤ တၢ်မ့ၢ်ထံၣ်န့ၢ်ဘၣ်ဖုးလၢကီၢ်ခိၣ်လီၢ်လံၤ Donald Trump အတၢ်ကမၣ်အိၣ်လၢနီၤ အဒုးအိၣ်ထီၣ်ဝဲဒၣ်တၢ်တၢထီၣ်တၢလီၤန့ၣ်နီၤ ပှၤကဟ့ၣ်ကဒီးတၢ်ဖးတဘျီ ဒီးလၢခံန့ၣ်နီၤ ခါဆူမဲာ်ညါန့ၣ် အဝဲန့ၣ်နုာ်လီၤဝဲဒၣ်တၢ်ဃုထၢတသ့လၢၤနီတဘျီဘၣ်. ဘၣ်ဆၣ်ဒီးတၢ်ဝဲအံၤန့ၣ် မ့ၢ်ဒၣ်တၢ်ကစီၣ်အတၢ်ပာ်ဖျါလီၤနီၤ. ပဘၣ်အိၣ်ခိးဒံးဝဲဒၣ်တုၤလၢဘျီၣ်ဒိၣ်ထါခီနီၤ တီထီၣ်ဝဲဒၣ်တၢ်ဂ့ၢ် process ဝဲဒၣ် ဒီးဖဲန့ၣ်ကီၢ်ခိၣ်လီၢ်လံၤ Donald Trump စ့ၢ်ကီးကအိၣ်ဝဲဒၣ်ဒီးနီၤ အ legal team မ့ၢ်နီၤ အဝဲန့ၣ် ပီၢ်ရီတၢ်တၢ်နီၤ မ့တမ့ၢ်ပီၢ်ရီတူၢ်ကီၢ်လၢအဝဲန့ၣ်ကကတိၤဂ့ၢ်လိာ်လၢအဝဲအဂီၢ်နီၤ. အဃိသတးန့ၣ် တၢ်မ့ၢ်ထံၣ်န့ၢ်လၢအတၢ်ကမၣ်တအိၣ်ဘၣ်ဟီဒ်န့ၣ် အဝဲန့ၣ်ကပူၤကွံာ်လီၤ. တၢ်မ့ၢ်ထံၣ်န့ၢ်လၢအတၢ်ကမၣ်အိၣ်ဟီဒ်န့ၣ်နီၤ တၢ်လၢကပိာ်ထွဲထီၣ်အခံန့ၣ်ကအိၣ်နီၤ. ဒီး တၢ်စံးဝဲဒၣ်နီၤ ကီၢ်ခိၣ်လီၢ်လံၤ Donald Trump န့ၣ်နီၤ လၢကီၢ်အမဲရကၤတၢ်စံၣ်စိၤပူၤနီၤ လၢအနံၣ် 245 နံၣ်အတီၢ်ပူၤန့ၣ် မ့ၢ်ဝဲဒၣ်ကီၢ်ခိၣ်ထဲတဂၤဧိၤလၢ တၢ်ကျဲးစၢးထုးလီၤအီၤလၢအလီၢ်လၤန့ၣ်ခံဘျီနီၤ. ဒီးတၢတဘျီန့ၣ်လၢ 2019 အပူၤ လၢတၢ်ကျဲးစၢးထုးလီၤအီၤန့ၣ်နီၤ အဝဲန့ၣ်တၢ်ပာ်ဝဲဒၣ်တၢ်ကမၣ်လၢအလိၤလၢအဝဲမၤသကိးတၢ်ဒီး Ukraine ခိၣ်နၢ်သ့ၣ်တဖၣ်လၢနီၤ မၢဝဲဒၣ်လၢအတၢ်ကျဲးစၢး ခွဲးထီၣ်ဝဲဒၣ် Joe Biden အဂ့ၢ်အကျိၤနီၤ. ဘၣ်မနုၤဃိလဲၣ် Joe Biden တဝဲဖဲန့ၣ်န့ၣ်နီၤ နုာ်လီၤဝဲဒၣ်တၢ်ဃုထၢနီၤ ဒိဃုလၢတၢ်ဃုထၢအဂီၢ်လၢအဝဲန့ၣ်ကီၢ်ခိၣ်မ့ၢ်နီၤ candidate တဂၤနီၤ. အဃိသတးန့ၣ် အဝဲကူၣ်ဝဲဒၣ်လၢကမၤဟးဂီၤဝဲဒၣ်မံၤ ဘၣ်ဆၣ်ဒီးနီၤ လၢတၢ်ကျဲးစၢးထုးလီၤဝဲဒၣ်ကီၢ်ခိၣ် Donald Trump လၢ 2019 အပူၤန့ၣ်နီၤ တၢ်ထုးလီၤတန့ၢ်ဘၣ်ခီဖျိလၢနီၤ အဝဲ legal team မ့ၢ်ဂ့ၤ ဒီး Republican Senate တဖၣ်မ့ၢ်ဂ့ၤနီၤ အတၢ်တူၢ်စၢၤကွီၢ်မ့ၢ်နီၤ. အဃိသတးန့ၣ် တၢ်ထုးလီၤတန့ၢ်ဘၣ်နီၤ. ဘၣ်ဆၣ်ဒီးတဘျီညါအံၤန့ၣ်နီၤ Senate Majority Leader လၢအမ့ၢ်ဒၣ် Chuck Schumer န့ၣ်နီၤ အဝဲပာ်ဖျါထီၣ်ဝဲဒၣ်လၢ Sunday နီၤ တဲဝဲဒၣ်လၢနီၤ ပှၤကိးဂၤဒဲး အဲၣ်ဒိးပာ်တ့ၢ်ကွံာ်ဝဲဒၣ်အမဲရကၤတၢ်စံၣ်စိၤလၢအလၢအၢဝဲအံၤလၢတၢ်လီၢ်ခံနီၤ. ဘၣ်ဆၣ်ဒီးနီၤ ပပာ်ခူသူၣ်ကွံာ်လၢအဝဲန့ၣ်ချီၣ်အီၤဖီလာ်တသ့ဘၣ်နီၤ. ပမၤဘၢကွံာ်လၢချီၣ်ဖီလာ်တသ့ဘၣ် တၢ်ကဘၣ်ဟံးဂ့ၢ်ဝီဝဲဒၣ်မူနီၢ်ဒ်သိးနီၤ ပှၤကိးဂၤဒဲးန့ၣ်နီၤ ယါဘျါက့ၤဝဲဒၣ်တၢ်ကဲထီၣ်သးလၢအလၢအၢဝဲအံၤကသ့အဂီၢ်နီၤ. ဒီးမ့မ့ၢ်ဒၣ် Republican Senator နီၤ လၢအမ့ၢ်ဝဲဒၣ် McConnell နီၤ Mitch McConnell အီၤဒ်န့ၣ်နီၤ အဝဲကတိၤပဲာ်အၢပဲာ်သီဝဲဒၣ် တၢ်ကဲထီၣ်သးလၢလါ January 6 သီလၢအဝဲန့ၣ် Capitol နီၤ အဝဲကတိၤပဲာ်အၢပဲာ်သီဝဲဒၣ်နီၤ. ဒီး Republican Senator လၢအမ့ၢ်ဒၣ် Marco Rubio အီၤဒ်န့ၣ် အဝဲတဲပျးဒၣ် Fox တၢ်ကစီၣ်သန့လၢအဝဲနာ်ဝဲဒၣ်လၢနီၤ ကီၢ်ခိၣ် Donald Trump န့ၣ်နီၤ ဘၣ်ဃးဝဲဒၣ်လၢတၢ်ကဲထီၣ်သး တၢ်တၢထီၣ်တၢလီၤကဲထီၣ်သးလၢ US Capitol န့ၣ်နီၤ အဝဲ ပတဲတၢ်လဲၣ် ပာ်ဃုာ်နီၤ ပာ်ဃုာ်စံးတၢ်န့ၣ် အတၢ်စံးတၢ်ကတိၤသ့ၣ်တဖၣ်န့ၣ်နီၤ ဒုးကဲထီၣ်တၢ်ကန့ၣ်သ့ၣ်န့ၣ်နီၤ ပာ်ဃုာ်တဖှံတဝါနီၤ တဲဘၣ်ဆၣ်ဒီးနီၤ တၢ်ကထုးလီၤကွံာ်အီၤန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ ပှၤဂဲၤထံဂဲၤကီၢ်သ့ၣ်တဖၣ်အတၢ်မၤလီၤနီၤ တမ့ၢ်ဝဲဒၣ်နီၤ တမ့ၢ်ဝဲဒၣ် criminal ဘၣ်မ့ၢ်နီၤ အဝဲဒိးတဲဒၣ်ဒ်န့ၣ် ဒီးမ့မ့ၢ်ဝဲဒၣ်လၢနီၤ Republican Senator Mitt Romney အီၤဒ်န့ၣ်နီၤ အဝဲဆီၣ်ထွဲကဒီးတၢ်ထုးလီၤဝဲဒၣ်အဝဲန့ၣ် ကီၢ်ခိၣ်လီၢ်လံၤ Donald Trump နီၤ ဒီးလၢတၢ်ထုးလီၤအခီၣ်ထံးတဘျီဒၣ်လဲာ် အဝဲမ့ၢ်ပှၤတဂၤလၢအဆီၣ်ထွဲဒီးအဝဲတဲဒၣ်နီၤ I believe incitement to insurrection is an impeachable offense မ့ၢ်နီၤ တဲဒၣ်တၢ်နာ်ဝဲဒၣ်လၢနီၤ တၢ်ကျဲးစၢးအဝဲန့ၣ်လိာ်ကွီၢ်ဒီးထုးလီၤကွံာ်ဝဲဒၣ်နီၤ ပှၤလၢအဒုးအိၣ်ထီၣ်တၢ်တၢထီၣ်တၢလီၤဝဲအံၤန့ၣ် မ့ၢ်တၢ်လၢအကြၢးမ့ၢ်နီၤ အဝဲတဲဝဲဒၣ်ဒ်န့ၣ်နီၤ ဒီးအဝဲန့ၣ်လၢတၢ်ကဲထီၣ်သးနံၤန့ၣ်နီၤ တဲဒၣ်ပှၤလၢအလဲၤနုာ်လီၤမၤတၢထီၣ်တၢလီၤတၢ်န့ၣ် ကအိၣ်ဝဲဒၣ် 800 ဃၣ်ဃၣ်မ့ၢ်နီၤ ဒီးပှၤသ့ၣ်တဖၣ်န့ၣ် မၤဟးဂူာ်ဟးဂီၤတၢ်နီၤ ဒီးမၤတၢထီၣ်တၢလီၤတၢ် ဒီးအဝဲသ့ၣ်တဖၣ်မၤဆၢဝဲဒၣ်ပၢၤကီၢ်သ့ၣ်နီၤ ခးဝဲဒၣ်လၢ တၢ်ခးဝဲဒၣ်မ့ၣ်အူသ့ၣ်မ့ၢ်ဂ့ၤနီၤ ဒီးအဝဲသ့ၣ်စိာ်ဒီးကျိဝးဧိၤသ့ၣ်နီၤ ဒီးကဲထီၣ်ဝဲဒၣ်တၢ်ပျံၤတၢ်ဖုးလၢအဝဲန့ၣ်ပှၤပဒိၣ်လၢအမၤတၢ်လၢဘျီၣ်ဖဲန့ၣ်ပူၤသ့ၣ်တဖၣ်နီၤ. အဃိသတးန့ၣ်မ့ၢ်နီၤ Democrat တပၤဒ်န့ၣ် အဝဲသ့ၣ်အဲၣ်ဒိးကျဲးစၢးမၤဝဲဒၣ်တုၤလၢအထုးလီၤဝဲဒၣ်ကီၢ်ခိၣ်လီၢ်လံၤ Donald Trump ကန့ၢ်နီၤ. အဃိသတးန့ၣ်နီၤ တဲဒၣ်အဝဲသ့ၣ်အီၤဒ်န့ၣ် ကတီထီၣ်ဝဲဒၣ်တၢ်အုၣ်ကီၤသ့ၣ် ဒီးကပာ်ဖျါထီၣ်ဝဲဒၣ်လၢ Donald Trump မ့ၢ်ဝဲဒၣ်ပှၤတဂၤလၢနီၤ ရၤလီၤဝဲဒၣ်တၢ်ကစီၣ်တမံၤတတီဘၣ်ဃးဝဲဒၣ်လၢတၢ်ဃုထၢ ဒီးမ့ၢ်စ့ၢ်ကီးပှၤတဂၤလၢနီၤ အကတိၤတၢ်ကတိၤလၢအဒုးအိၣ်ထီၣ်ဝဲဒၣ် တၢ်သူၣ်ဟ့သးဟ့ တၢ်သူၣ်ဒိၣ်သးဖျိး ဒီးဒုးတံၢ်ဝဲဒၣ်လၢနီၤ တၢ်တၢထီၣ်တၢလီၤနီၤ. အဝဲန့ၣ်မ့ၢ်ဝဲဒၣ် Democrat ပၤ ဘၣ်ဆၣ်ဒီးနီၤ မ့ၢ်ဒၣ်အဝဲန့ၣ် တၢ်ကတိၤဒ်လီၤနီၤ တၢ်ထုးလီၤအန့ၢ်ဧါတန့ၢ်ဧါဒ်န့ၣ် ပဘၣ်အိၣ်ခိးဝဲဒၣ်တုၤလၢ လါ February ထီၣ် 8 သီဆူမဲာ်ညါ လၢဘျီၣ်ဒိၣ်ထးခီပူၤနီၤ ပှၤဟ့ၣ်တၢ်ဖးလၢ yes မ့ၢ်အါန့ၣ် အဝဲန့ၣ်မးတၢ်ထုးလီၤန့ၢ်နီၤ အဝဲန့ၣ်မးကမ့ၢ်ဝဲဒၣ် အဝဲန့ၣ် တၢ်စံးဆၢမ့ၢ်နီၤ ခဲအံၤဒ်န့ၣ် မ့ၢ်ဒ်ဒၣ်တၢ်ကတိၤအဝဲန့ၣ် ဆိကမိၣ် ကကဲထီၣ်ဒ်အံၤဧါ ကကဲထီၣ်ဒ်န့ၣ်ဧါနီၤ. Okay အဝဲန့ၣ်မ့ၢ်ဒၣ်တၢ်ကစီၣ်တခါ ဒီးတၢ်ကစီၣ်ဆူညါတခါန့ၣ် ပှၤကိးဂၤဒဲးအိၣ်ခိးကွၢ်လၢ်ဂၤဒီးစ့လီၤနီၤ. စ့တၢ်မၤစၢၤသၢဘျီတဘျီနီၤ သံကွၢ်လံနီၤ ကန့ၢ်ဘၣ်ဆံးယံာ်လဲၣ် ကန့ၢ်ဘၣ်ဆံးယံာ်လဲၣ်နီၤ. အဃိသတးန့ၣ်နီၤ Joe Biden ဒၣ်ဝဲနီၤ အဝဲနုာ်လီၤလၢအဝဲန့ၣ် ဟံၣ်ဝါပူၤတဘျီဃီန့ၣ် အဝဲ propose ဝဲဒၣ်စ့နီၤ 1.9 trillion နီၤ 1.9 trillion လၢ coronavirus relief နီၤ ကမၤစၢၤဝဲဒၣ် ဟံၣ်ဖိဃီဖိမ့ၢ်ဂ့ၤ ဒီးမုၢ်ကျိၤဝဲၤကွာ်မ့ၢ်ဂ့ၤ ဒီးတၢ်ကလုာ်ကလုာ်သ့ၣ်တဖၣ်နီၤ ပာ်ဃုာ်စ့ၢ်ကီးဝဲဒၣ်စ့တၢ်မၤစၢၤအါအါဂီၢ်ဂီၢ်လီၤ ပမ့ၢ်ဘၣ်တဲန့ၣ်နီၤ. အဃိသတးန့ၣ် ပှၤတနီၤနီၤန့ၣ် စံးကတိၤလၢကတ့အါထီၣ်ဖိဂ့ၢ်လံနီၤ. ယၤယတပာ်ဘၣ်နီၤ. ဒီး ဘၣ်ဆၣ်ဒီးနီၤ ဒ်ညီနုၢ်အသိးလီၤနီၤ ကီၢ်ခိၣ်တဂၤတဂၤကထံၣ်လိာ်ဝဲဒၣ်စ့န့ၣ်နီၤ တမ့ၢ်တၢ်ဘီၣ်တၢ်ညီဘၣ်နီၤ, တမ့ၢ်တၢ်လၢအကဲထီၣ်ညီညီဖိဘၣ်နီၤ. ဘၣ်မနုၤဃိလဲၣ် တမ့ၢ်လၢအဝဲကဲကီၢ်ခိၣ်အဃိန့ၣ်နီၤ တၢ်ခံသၢထံၣ်လိာ်ဝဲဒၣ်စ့န့ၣ်ဘၣ်နီၤ. အဝဲကဘၣ်တီထီၣ်ဝဲဒၣ်လၢ ဘျီၣ်ဒိၣ်လၢ်ခီ ဘျီၣ်ဒိၣ်ထးခီ ဘျီဒ်န့ၣ်နီၤ ပဒိၣ်သ့ၣ်တဖၣ်ခံခီယၢ်ပၤလၢဘျီၣ်ဒိၣ်ပူၤန့ၣ်နီၤ အဝဲသ့ၣ်တၢ်ထံၣ်ကဘၣ်လီၤပလိာ်ဝဲမ့ၢ်အၢလီၤဝဲမးန့ၣ်နီၤ ပှၤဟ့ၣ်တၢ်ဖးမ့ၢ်ဖျိမးန့ၢ်ဘၣ်စ့လီၤ. အဃိသတးန့ၣ်မ့ၢ်နီၤ ဖဲလၢပှၤတဲဒ်လၢ Joe Biden ကဟ့ၣ်စ့တလါသၢပီၢ်ဖိသၣ်တဂၤန့ၣ်နီၤ တလါသၢပီၢ်ဒ်န့ၣ်န့ၣ် တဘၣ်တ့ဆိဒ်သုဖိတဂ့ၤနီၤ ပတသ့ၣ်ညါလီၤတံၢ်ဒံးဘၣ် ခဲကသုဖိဟဲလီၤဒီဒူၣ်ဒီထၢအီၤဒ်န့ၣ် Congress မ့ၢ်တဟ့ၣ်ဖျိဝဲဒၣ် bill တခါဝဲဒ်န့ၣ်နီၤ ပှၤလုၢ်အီၤသုဖိတအိၣ်လၢၤဘၣ်နီၤ. အဃိသတးန့ၣ် တၢ်ကစီၣ်ခဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ Joe Biden အ plan ဝဲအံၤန့ၣ်နီၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနီၤ တဲဒၣ်နီၤ ဘျီၣ်ဒိၣ်ပူၤနီၤ အဝဲန့ၣ်ခိၣ်နၢ်တနီၤနီၤန့ၣ်နီၤ တတူၢ်လိာ်ဝဲဘၣ်န့ၣ်အိၣ်နီၤ. အဃိသတးန့ၣ်နီၤ အဝဲန့ၣ် Joe Biden အီၤဒ်န့ၣ်တဲဒၣ်မ့ၢ်နီၤ ဃ့ထီၣ်ဝဲဒၣ်စ့ဝဲန့ၣ် ကပာ်ဃုာ်စ့ၢ်ကီးဝဲဒၣ် unemployment benefit လၢတနွံသၢပီၢ်သၢပီၢ်တခါန့ၣ်နီၤ. ဘၣ်ဆၣ်ဒီးနီၤ ဘၣ်ဃးဝဲဒၣ်လၢတၢ်ဃ့ထီၣ်ဝဲဒၣ်စ့တခါအံၤအဂ့ၢ်အကျိၤန့ၣ်နီၤ ကထီၣ်ဝဲဒၣ်လၢနီၤ ဘျီၣ်ဒိၣ်ပူၤန့ၣ်နီၤ ကမ့ၢ်ဝဲဒၣ်လၢလါမၤရှးအပူၤနီၤ. အဃိသတးန့ၣ် သုမ့ၢ်သံကွၢ်ယၤလၢနီၤ ပကန့ၢ်ဘၣ်စ့ဆံယံာ်လဲၣ်န့ၣ်နီၤ အဝဲန့ၣ် ဘၣ်သ့ၣ်သ့ၣ်ဘူးထီၣ်လၢနံၣ်ထီၣ်တဝာ်မးနီၤ, နံၣ်ထီၣ်တဝာ်မး အန့ၣ်န့ၣ် တလီၤတံၢ်ဒံးဘၣ်. ဘၣ်မနုၤဃိလဲၣ်နီၤ လၢလါမၤရှးအပူၤမးန့ၣ် အဝဲသ့ၣ်ကတီထီၣ်ဝဲဒၣ် bill တခါအံၤလၢဘျီၣ်အပူၤ ဒီးတၢ်ကဘၣ်စံကတိၤအဂ့ၢ်နီၤ ကတံာ်တာ်ဒ်ဝဲဒၣ်ဖးယံာ်နီၤ လၢနံၣ်ဂၤတဘၣ်သးဘၣ် လၢအံၤတဘၣ်သးဘၣ်နီၤ drama အိၣ်အါမးလၢဘျီၣ်ဒိၣ်ပူၤနီၤ ဇာလၢရှုံးမးနီၤ ပမ့ၢ်ဘၣ်တဲန့ၣ်နီၤ. အဃိသတးန့ၣ် တဲဒၣ်အပူၤကွံာ်တနွံန့ၣ်နီၤ Nancy Pelosi အီၤဒ်န့ၣ် အဝဲသ့ၣ်တဲဝဲဒၣ်လၢနီၤ မ့မ့ၢ်ဝဲဒၣ်လၢ ဘျီၣ်ဒိၣ်လၢ်ခီန့ၣ်နီၤ အဝဲသ့ၣ် ready ဝဲဒၣ်လၢကဟ့ၣ်တၢ်ဖးလၢ February အခီၣ်ထံးတနွံနီၤ. အဃိသတးန့ၣ် ပကအိၣ်ခိးကွၢ် February အခီၣ်ထံးတနွံန့ၣ် မ့ၢ် bill တခါအံၤကလဲၤထီၣ်တ့ၢ်ဝဲဒၣ်လၢဘျီၣ်ဒိၣ်လၢ်ခီဧါတတုၤဧါနီၤ. ဒီးမ့မ့ၢ်ဝဲဒၣ်လၢနီၤ အဝဲန့ၣ် Senate Minority Leader နီၤ Mitch McConnell နီၤ လၢအမ့ၢ်ဒၣ် Republican တပၤန့ၣ်နီၤ အဝဲအီၤဒ်န့ၣ်နီၤ တဲဝဲဒၣ်လၢနီၤ လိၣ်ဝဲဒၣ်လၢနီၤ Republican မ့ၢ် Democrat မ့ၢ်ဂ့ၤနီၤ လၢအဝဲန့ၣ်ဘျီၣ်ဒိၣ်ထးခီခံဖုလၢာ်န့ၣ်နီၤ အတၢ်သးလီၤပလိာ်ကဘၣ်အိၣ်နီၤ. ဒီးခဲခဲအံၤန့ၣ်နီၤ Senator John McCain လၢ West Virginia ဒီး Angus King လၢ Maine နီၤ အဝဲသ့ၣ်အီၤဒ်န့ၣ် ထီဒါဒၣ် proposal ဝဲအံၤနီၤ ထီဒါဝဲဒၣ် Joe Biden အတၢ်ဃ့ထီၣ်ဝဲအံၤနီၤ. ဒီးအတဲဝဲဒၣ်မ့ၢ်နီၤ ဘၣ်မနုၤဃိလဲၣ်နီၤ ကဟ့ၣ်ဝဲဒၣ်စ့လၢပာ်ဃုာ်ဒီးဟံၣ်ဖိဃီဖိလၢအတၢ်ဟဲနုာ်နီၤ တနံၤတနံၤန့ၣ်နီၤ အိၣ်ဝဲဒၣ်လၢသၢကလီၢ်န့ၣ်နီၤ တမ့ၢ်လၢအလီၢ်ဘၣ်မ့ၢ်နီၤ. အဃိသတးန့ၣ် တနံၤတၢ်မ့ၢ်ဟဲနုာ်သၢကလီၢ်ဒီး တလိၣ်အီၣ်လၢပဒိၣ်တၢ်မၤစၢၤဘၣ်အံၤနီၤ. အဃိသတးန့ၣ် ပဝဲမးပတၢ်ဟဲနုာ်လီၤလၢအဝဲန့ၣ် 40000 50000ဖိလီၤန့ၣ် ပတအီၣ်မးပဒိၣ်တၢ်မၤစၢၤဘၣ်နီၤ. အဃိသတးန့ၣ်နီၤ မ့မ့ၢ်ဝဲဒၣ်လၢနီၤ Jose Zephyros Real လၢအ report ထီၣ်ဝဲဒၣ်တၢ်န့ၣ်နီၤ အဝဲသ့ၣ်အီၤဒ်န့ၣ် တဲဝဲဒၣ်လၢနီၤ Biden ဒီး Democrat သ့ၣ်တဖၣ်န့ၣ်နီၤ ကဆီၣ်ဝဲဒၣ်နီၤ စ့တၢ်မၤစၢၤဝဲအံၤကန့ၢ်အဂီၢ်န့ၣ်နီၤ အကျဲအိၣ်ဝဲဒၣ်နီၤ ခံဘိမ့ၢ်နီၤ အဝဲဆီၣ်ဝဲဒၣ်လၢဒ်ညီနုၢ်အသိး တီထီၣ်ဝဲဒၣ်လၢဘျီၣ်ဒိၣ်လၢ်ခီ ဘျီၣ်ဒိၣ်လၢ်ခီဒီး ဘျီၣ်ဒိၣ်လၢ်ခီ ဘျီၣ်ဒိၣ်ထးခီဒီး ပှၤဟ့ၣ်တၢ်ဖးနီၤ တဘိ ဒီးတဲဒၣ်တၢ်တဘိန့ၣ် လီၤဂာ်ဝဲဒၣ်လၢနီၤ တညီဘၣ် တညီဘၣ် ဘၣ်မနုၤဃိလဲၣ်နီၤ ပဒိၣ်လၢအထီဒါဝဲဒၣ်န့ၣ်အိၣ်နီၤ ဒီးဒ်ညီနုၢ်အသိးလီၤနီၤ ပဒိၣ်လၢအဝဲန့ၣ် တနီၤနီၤန့ၣ် ထံၣ်ဝဲဒၣ်လၢဟ့ၣ်စ့အါတလၢန့ၣ်တဂ့ၤဘၣ်မ့ၢ်နီၤ ကဲထီၣ်ဝဲဒၣ်ဒ်သိးပှၤတနီၤနီၤလၢ အတမၤတၢ်ဘၣ်န့ၣ် န့ၢ်စ့အါဒိၣ်န့ၢ်ဒံးပှၤမၤတၢ်န့ၣ် ဒီးအမ့ၢ်စ့ၢ်နီၤ နမ့ၢ်ဆိကမိၣ်နီၤ ပှၤလၢအတၢ်ဖံးတၢ်မၤတအိၣ်ဆဲန့ၢ်ဘၣ်ညါ တနွံသၢပီၢ်မံလီၤလၢဟံၣ်ပူၤအ့စ့နီၤ လၢအံၤန့ၣ် ကုလဲၣ်လၢနီၤ အဃိသတးန့ၣ်နီၤ ပဒိၣ်တနီၤဒ်န့ၣ် အဝဲသ့ၣ်နာ်ဝဲဒၣ်ဒ်န့ၣ် ဘၣ်ဆၣ်ဒီးတဲဒၣ်ကျဲအိၣ်ဝဲဒၣ်အဂၤတဘိလၢ Democrat သ့ၣ်တဖၣ်မၤဝဲသ့န့ၣ်နီၤ တဲဝဲဒၣ်မ့ၢ်နီၤ သူဝဲဒၣ် the budget reconciliation process နီၤ budget reconciliation process စံးတၢ်န့ၣ်နီၤ တၢ်က့ၤအဝဲန့ၣ် စီၤကွၢ်က့ၤဝဲဒၣ် budget နီၤ တၢ်သူတၢ်စွဲလၢတနံၣ်အဂီၢ်နီၤ လၢပဒိၣ်ထီၣ်တဂၤအံၤနီၤ လၢ 4 နံၣ်အဂီၢ်နီၤ ဒီးကလိၣ်ဝဲဒၣ်ထံအါထံအါလဲၣ် ဒီးက့ၤပာ်ဖျါထီၣ်ဝဲဒၣ်လၢလိၣ်အါထီၣ်ဒီးက့ၤထၢနုာ်ဝဲဒၣ်ဒ်န့ၣ်နီၤ တဲဒၣ်မ့မ့ၢ်ကျဲတဘိန့ၣ်အီၤဒ်န့ၣ်နီၤ ဘၣ်သ့ၣ်သ့ၣ်န့ၣ်ကဲထီၣ်ဝဲဒၣ်သ့မ့ၢ်နီၤ အဃိသတးန့ၣ် အဝဲန့ၣ်ပာ်ဖျါဝဲဒၣ်လၢနီၤ ကျဲအိၣ်ဝဲဒၣ်ခံဘိနီၤ လၢ bill တခါအံၤကဖျိအဂီၢ်နီၤ ဒီး bill တခါလၢတၢ်တီထီၣ်ဝဲဒၣ်စ့ဒ်န့ၣ်နီၤ အဖျိဝဲဒၣ်တဘျီန့ၣ်လၢ 2017 အမ့ၢ် tax bill နီၤ အဝဲန့ၣ်နီၤ တီထီၣ်ဝဲဒၣ်ခီဖျိလၢ reconciliation မ့ၢ်နီၤ အဃိသတးန့ၣ် ခဲခဲအံၤန့ၣ် သုဘၣ်သ့ၣ်ညါဝဲဒၣ် ဘၣ်ဃးစ့တၢ်မၤစၢၤသၢဘျီတဘျီန့ၣ် တၢတမံၤန့ၣ်နီၤ လၢလါ February ထီၣ်ခီဆံတနွံန့ၣ် ဘျီၣ်ဒိၣ်လာ်ခီကဟ့ၣ်ဝဲဒၣ်တၢ်ဖး, ဒီးမ့မ့ၢ်ဒၣ်ဘျီၣ်ဒိၣ်ထးခီန့ၣ် တဲဒၣ်ဘၣ်သ့ၣ်သ့ၣ် အဝဲသ့ၣ်ကကွၢ်လီၤဝဲဒၣ်လၢလါ March အပူၤနီၤ. အဃိသတးန့ၣ် ခဲအံၤန့ၣ်နီၤ လါ February မးတထီၣ်ဒံးဘၣ်နီၤ. အဃိသတးန့ၣ် မ့ၢ်ထီၣ်လၢလါ March အပူၤန့ၣ်နီၤ အဝဲသ့ၣ်မ့ၢ်သူဝဲဒၣ်ကျဲလၢအသူညီနုၢ်ဒ်သိးတီၤထီၣ်လၢအဘျီၣ်ဒိၣ်လာ်ခီ ဘျီၣ်ဒိၣ်ထးခီဟ့ၣ်တၢ်ဖးဒ်န့ၣ်န့ၣ်နီၤ drama အိၣ်ဝဲဒၣ်အါမး. အဃိသတးန့ၣ် ကဖျိဂီၤန့ၣ်နီၤ ကတံာ်တာ်ယံာ်ဒံးနီၤ. အဃိသတးန့ၣ်နီၤ သုမ့ၢ်အဲၣ်ဒိးသ့ၣ်ညါလၢကန့ၢ်ဘၣ်စ့ဆံယံာ်လဲၣ်န့ၣ် ယကဟ့ၣ်သုအနံၣ်အသီန့ၣ် ကမ့ၢ်ဝဲဒၣ်လၢနီၤ 2021 ထီၣ်တဝာ်ထဲန့ၣ်မ့ၢ်နီၤ. အဃိသတးန့ၣ်နီၤ ဘၣ်ဃးဝဲဒၣ်လၢစ့တၢ်မၤစၢၤသၢဘျီတဘျီအဂ့ၢ်နီၤ. အဃိန့ၣ် တ့ဆိဒံးဖိသၣ်တဂ့ၤနီၤ. ဒီးဆူညါတခါန့ၣ်နီၤ တၢ်ကစီၣ်တဲဒၣ်လၢနီၤ winter storm နီၤ တၢ်ဂၢၢ်ခါကလံၤမုၢ်နီၤ ကလီၤဘၣ်ဝဲဒၣ် ကီၢ်အမဲရကၤကီၢ်စဲၣ် 23 ဘ့ၣ်နီၤ. ဒီးတဲဝဲဒၣ်နီၤ ကပာ်ဃုာ်ဒၣ်မူခိၣ်စူၤထံ ဒီး snow သ့ၣ်ကလီၤစ့နီၤ ဒီးလၢ Great Lakes အဝဲန့ၣ် လၢအဝဲဒၣ်လၢ Michigan ဖဲန့ၣ်သ့ၣ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် အမဲရကၤနီၤ ပှၤလၢအဖးဆိဝဲဒၣ်မူခိၣ်ကလံၤသီဂီၤပာ်ဖျါထီၣ်ဝဲဒၣ်လၢနီၤ စးထီၣ်ဝဲဒၣ်လၢအဝဲန့ၣ် Monday န့ၣ်နီၤ အမဲရကၤဖိ 60 ကကွဲၢ် အကကွဲၢ် 60 နီၤ လၢအအိၣ်ဝဲဒၣ်လၢကီၢ်စဲၣ် 23 ဘ့ၣ် လၢအပာ်ဃုာ်ဝဲဒၣ်လၢစးထီၣ်လၢ Southern California တုၤဝဲဒၣ်လၢ Midwest and Mid Atlantic နီၤ. Midwest န့ၣ် ဒ်သိး အါတက့ၢ် Iowa, Nebraska တၢ်လီၢ်သ့ၣ်ဖဲန့ၣ်နီၤ ကကွၢ်ဆၢၣ်မဲာ်ဝဲဒၣ် snow လီၤအါဒီးတၢ်ဂၢၢ်နီၤ. ဒီးတဲဒၣ် heavy snow was expected to fall Monday from the Central Plains to the Midwest and Great Lakes မ့ၢ်နီၤ city သ့ၣ်တဖၣ်နီၤ. တဲဒၣ်စးထီၣ်လၢ Monday န့ၣ်နီၤ snow ကလီၤဝဲဒၣ်တီၢ်ယုၢ်လၢ် စးထီၣ်ဝဲဒၣ်လၢတၢ်ပၢၤခိၣ်ဖးလဲၢ် တုၤဝဲဒၣ်လၢမုၢ်နုာ်တၢ်ခၢၣ်သးတၢ်လီၢ်နီၤ Great Lakes ဒီးဝ့ၢ်လၢအမ့ၢ်ဒၣ် Omaha, Nebraska သ့ၣ် Des Moines, Iowa သ့ၣ် ဒီး Chicago တၢ်လီၢ်သ့ၣ်တဖၣ်န့ၣ်နီၤ ကကွၢ်ဆၢၣ်မဲာ်ဘၣ်ဝဲဒၣ် snowstorm မ့ၢ်နီၤ ကလံၤမုၢ် အဝဲန့ၣ် snow လီၤမ့ၢ်နီၤ. ဒီးတဲဒၣ် snowfall န့ၣ် ကလီၤဝဲဒၣ် 2 လဲမးမ့ၢ်နီၤ 1 နၣ်ရံၣ်န့ၣ် 2 လဲမးနီၤ. အဃိသတးန့ၣ် မ့ၢ်လီၤဝဲဒၣ်ဒီနံၤဒ်န့ၣ်နီၤ ဘၣ်သ့ၣ်သ့ၣ်ပှၤနီၢ်ဖုၣ်ဒ်သိးယၤန့ၣ် ကလီၤဘၢလီၤနီၤ. ဒီးတဲဝဲဒၣ်မ့ၢ်နီၤ လၢတၢ်လဲၤထီၣ်က့ၤလီၤအဂီၢ်န့ၣ် ကမ့ၢ်ဝဲဒၣ်တၢ်လီၤပျံၤလီၤဘၣ်ယိၣ် အဃိသတးန့ၣ်နီၤ ပှၤလၢမ့ၢ်ပာ်လီၤသးလၢကလဲၤထီၣ်က့ၤလီၤတၢ်န့ၣ်နီၤ ဆဲးကွၢ်ဆိဝဲဒၣ်နီၤ မူခိၣ်ကလံၤသီဂီၤလၢသုအိၣ်တၢ်လီၢ်တၢ်ကျဲနီၤ. ဒ်န့ၣ်အသိးတဲဒၣ်လၢ Chicago ဖဲန့ၣ်သ့ၣ်န့ၣ်နီၤ Monday န့ၣ် အဝဲသ့ၣ်ဟါလီၤခီသ့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်နီၤ ထံလၢအအိၣ်ဝဲဒၣ်လၢအဝဲန့ၣ် Lake Michigan န့ၣ်နီၤ ကဟဲတဖိးထီၣ်သးမ့ၢ်နီၤ ခီဖျိလၢကလံၤအူဆူၣ်ဒီးအဝဲန့ၣ်တၢ်ဂၢၢ်နီၤ ကဟဲထီၣ်ဝဲဒၣ်လၢခိခိၣ်န့ၣ်နီၤ အပ့ၣ် 10 ဒီး 13 ပ့ၣ်မ့ၢ်နီၤ ထဲန့ၣ်ညါနီၤ. အဃိသတးန့ၣ်တဲဒၣ်တၢ်ချံဒီးအဝဲန့ၣ် snow လီၤတခါအံၤန့ၣ် ကပာ်ဃုာ်ဝဲဒၣ်ဒီးမူခိၣ်စူၤထံနီၤ ဒီးတၢ်ချံကဲး အဃိသတးန့ၣ် ကျဲန့ၣ်မ့ၢ်နီၤ ကပံာ်ပာ်မ့ၢ်နီၤ ကမၤသးဒ်န့ၣ်နီၤ. အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ. ဒီးတဲဒၣ်မူခိၣ်ကစူၤဝဲဒၣ် 1 လဲမးတုၤဝဲဒၣ်လၢ 3 လဲမးမ့ၢ်နီၤ လၢအဝဲန့ၣ် လၢတၢ်လီၢ်လၢ snow လီၤသ့ၣ်တဖၣ် ဒ်န့ၣ်အသိးနီၤ လၢတၢ်ပၢၤခိၣ်တၢ်လီၢ်သ့ၣ်န့ၣ်နီၤ လၢအဝဲန့ၣ် တချုးတံၢ်ဒ်လၢပအိၣ်ဝဲဒၣ်လၢ Iowa, Nebraska သ့ၣ်နီၤ တၢ်ပၢၤခိၣ်လၢလၢ်ခီတစဲး တၢ်လီၢ်ဖဲန့ၣ်သ့ၣ်န့ၣ်နီၤ မူခိၣ်စူၤထံကလီၤဝဲဒၣ် 6 လဲမးတုၤလၢ 12 လဲမးနီၤ ပာ်ဃုာ်စ့ၢ်ကီးဝဲဒၣ် Midwest, Northern New England တၢ်လီၢ်သ့ၣ်တဖၣ်န့ၣ်နီၤ. အဃိသတးန့ၣ် လီၤဂာ်ဝဲဒၣ်လၢနီၤ အါတက့ၢ်မ့ၢ်နီၤ သုမ့ၢ်အိၣ်ဝဲဒၣ်လၢယထံၣ်ပှၤပာ်ထီၣ်ဝဲဒၣ် video နီၤ ပှၤအိၣ်လၢ Chicago, sorry, ပှၤအိၣ်လၢ Iowa သ့ၣ်ဧါ Nebraska သ့ၣ်ဧါနီၤ snow လီၤဒီးတၢ်ဂၢၢ်မ့ၢ်နီၤ. အဃိသတးန့ၣ် ခဲအံၤန့ၣ်နီၤ ကီၢ်စဲၣ် 23 ဘ့ၣ် ကကွၢ်ဆၢၣ်မဲာ်ဘၣ်ဝဲဒၣ် winter storm ဒီးတဲဝဲဒၣ်မ့ၢ်နီၤ တၢ်လီၢ်တနီၤနီၤန့ၣ်နီၤ အဝဲန့ၣ် ကလံၤကဆူၣ်မ့ၢ်နီၤ ဒ်သိး Memphis, Nashville သ့ၣ်နီၤ ကလံၤကဆူၣ်နီၤ ဒီးတၢ်လီၢ်တနီၤနီၤန့ၣ်နီၤ ဘၣ်သ့ၣ်သ့ၣ်ကကွၢ်ဆၢၣ်မဲာ်ဘၣ်ဝဲဒၣ်ဒီးနီၤ အဝဲန့ၣ်မ့ၣ်အူလီၤပံာ်သ့ၣ်မတၤသ့ၣ်ကဲထီၣ်သ့နီၤ အဝဲန့ၣ်ဘၣ်ဃးဝဲဒၣ်မူခိၣ်ကလံၤသီဂီၤတၢ်အိၣ်သးလၢ မုၢ်နုာ်လီၤခၢၣ်သးတၢ်လီၢ်သ့ၣ်တဖၣ်လၢကီၢ်အမဲရကၤန့ၣ်လီၤနီၤ. ဒီးခဲအံၤန့ၣ်နီၤ ကပာ်ဖျါထီၣ်န့ၢ်သုတၢ်ကစီၣ် အဝဲန့ၣ် separate တနီၤမ့ၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ် ဘၣ်ဃးဝဲဒၣ်လၢ Moderna ကသံၣ်ဒီသဒၢနီၤ. ဒီးယနၢ်ဟူဝဲဒၣ်လၢနီၤ ပှၤပျံၤဝဲဒၣ်ကသံၣ်ဒီသဒၢ ကဆဲးကသံၣ်ဒီသဒၢန့ၣ်အိၣ်တပူၤနီၤ. ဘၣ်ဆၣ်ဒီးနီၤ ယအဲၣ်ဒိးဒုးသ့ၣ်ညါသုလီၤဆီဒၣ်တၢ်လၢပအိၣ်ဝဲဒၣ်လၢ Midwest နီၤ. ဒ်သိးသုမ့ၢ်အိၣ်ဝဲဒၣ်လၢ Minnesota နီၤ, Iowa, Nebraska, ဒီး Kansas, Missouri တၢ်လီၢ် အါကဲတၢ်လီၢ်သ့ၣ်တဖၣ်အံၤန့ၣ် ပှၤဆှၢန့ၢ်ဝဲဒၣ် COVID-19 ကသံၣ်ဒီသဒၢန့ၣ် မ့ၢ်ဝဲဒၣ် Moderna ကသံၣ်ဒီသဒၢနီၤ. ဒီး Moderna ကသံၣ်ဒီသဒၢတခါအံၤန့ၣ်နီၤ ပှၤဆဲးဝဲဒၣ်ဒီဒူၣ်လံနီၤ. ပှၤဆဲးဒၣ်ဒီဒူၣ်လံဒီး ပှၤသံမ့ၢ်ဂ့ၤ တအိၣ်နီတဂၤဘၣ်, ဒီးပှၤဘၣ်ဒိဒိဒိမုၢ်မုၢ်မ့ၢ်ဂ့ၤနီၤ, side effect ဖးဒိၣ်မ့ၢ်တအိၣ်နီတဂၤဘၣ်နီၤ. လၢပှၤသံလၢ ပာ်ဖျါထီၣ်လၢညါလၢ Norway န့ၣ် အကဲဝဲဒၣ် ကသံၣ်ဒီသဒၢလၢအမ့ၢ်ဒၣ် Pfizer BioNTech, Pfizer တခါန့ၣ်. အဃိသတးန့ၣ်မ့ၢ်နီၤ, သု ပှၤမ့ၢ်ကဆဲးန့ၢ်သုကသံၣ်ဒီသဒၢန့ၣ် သုမ့ၢ်ပျံၤဘၣ်ဖုသၢပျၢၤအီၤဒ်န့ၣ် သံကွၢ်ဝဲသ့ၣ်နီၤ, ကသံၣ်ဒီသဒၢလၢအကဆဲးန့ၢ်န့ၣ်နီၤ, ကသံၣ်ဒီသဒၢဖဲလဲၣ်တကလုာ်လဲၣ်နီၤ. မ့မ့ၢ်ဒၣ် Moderna အီၤဒ်န့ၣ်နီၤ တၢ်ဂ့ၢ်ကီတအိၣ်ဘၣ်, ဘၣ်မနုၤဃိလဲၣ် ပှၤဆဲးဝဲဒၣ်အါမးလံဒီး ယတနၢ်ဟူလၢပှၤသံမ့ၢ်ဂ့ၤနီၤ, ပှၤဘၣ်ကွၢ်ဆၢၣ်မဲာ်ဝဲဒၣ်တၢ်လၢအဟဲကဲထီၣ်လၢခံဒိဒိမုၢ်မုၢ်ဒီးတအိၣ်နီတဂၤဘၣ်နီၤ. ဒီး Moderna company အကစၢ်ဒၣ်ဝဲနီၤ လၢ Monday န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်လၢအဝဲသ့ၣ်အ vaccine န့ၣ်မ့ၢ်နီၤ မ့ၢ်ဝဲဒၣ် vaccine တခါနီၤ, ကသံၣ်ဒီသဒၢတခါလၢအဒီသဒၢဝဲဒၣ်တၢ်ဆါဃၢ်လၢ အဟဲထီၣ်သီတခါအံၤသ့နီၤ. အဟဲထီၣ်သီစံးတၢ်န့ၣ်နီၤ တမ့ၢ်ဝဲဒၣ်တၢ်ဆါရၤလီၤသးအသီတဝီဘၣ်. ကဲဒၣ်တၢ်ဆါဃၢ်န့ၣ် အဝဲအိၣ်ဝဲဒၣ်လၢပှၤကညီအကိာ်ပူၤဒီးရၤလီၤသးလၢပှၤဟီၣ်ခိၣ်ဖိ အကဆူးကတ့ၢ်ကျါအယံာ်ထီၣ်ဘျီဒ်န့ၣ် အဝဲသ့ၣ်အက့ၢ်အဂီၤဆီတလဲသးမ့ၢ်နီၤ. စံးတၢ်န့ၣ် အ genetics ဆီတလဲသးအဂံၢ်ဆူၣ်ထီၣ်ဒ်န့ၣ်သ့ၣ်မ့ၢ်နီၤ. အဃိသတးန့ၣ်နီၤ Moderna ကသံၣ်ဒီသဒၢန့ၣ်နီၤ အဝဲသ့ၣ်မၤကွၢ်ဒီးတဲဝဲဒၣ်မ့ၢ်နီၤ ကသံၣ်ဒီသဒၢတခါန့ၣ် အတြီဆၢဝဲဒၣ်နီၤ တၢ်ဆါဃၢ်လၢအက့ၢ်အဂီၤဆီတလဲသးဝဲအံၤန့ၣ်နီၤ. အဃိသတးန့ၣ်နီၤ အမဲရကၤခဲအံၤန့ၣ်နီၤ Joe Biden နီၢ်ကစၢ်ဒၣ်ဝဲ အဝဲန့ၣ်နီၤ ကျဲးစၢးဒၣ်တပှၤပှၤလၢအမဲရကၤဖိကိးဂၤဒဲး ကဒိးန့ၢ်ဘၣ်ဝဲဒၣ်ကသံၣ်ဒီသဒၢအစှၤကတၢၢ် အမဲရကၤဖိအကကွဲၢ် 100 နီၤ ကဒိးန့ၢ်ဘၣ်ဒၣ်ကသံၣ်ဒီသဒၢလၢအဝဲထီၣ်ဝဲဒၣ်ကီၢ်ခိၣ်ဝံၤနီၤ အသီ 100 ထဲန့ၣ်မ့ၢ်နီၤ. ဒီးခဲအံၤန့ၣ် အမဲရကၤဖိလၢဒိးန့ၢ်ဘၣ်ဒၣ်ကသံၣ်ဒီသဒၢန့ၣ် ကိးဝဲဒၣ်အကကွဲၢ် 20 30 ထဲန့ၣ်ညါလံမ့ၢ်နီၤ. ဒီး ဘၣ်ဃးဝဲဒၣ်လၢပှၤဆဲးဝဲဒၣ် Moderna န့ၣ်နီၤ တနၢ်ဟူဘၣ်ဝဲဒၣ်လၢ တၢ်ဘၣ်ဒိဘၣ်ထံးဒိဒိမုၢ်မုၢ်နီတမံၤဘၣ်နီၤ. အဃိသတးန့ၣ် အဲၣ်ဒိးတဲပျးသုလၢကသံၣ်ဒီသဒၢတခါန့ၣ်အဂ့ၢ်နီၤ. ဒီးဆူညါတခါန့ၣ်နီၤ ဆူညါတခါန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တရူးနီၤ တရူးကီၢ်န့ၣ်နီၤ တရူးကီၢ်အကလံၤကျိၤန့ၣ်နီၤ အဝဲသ့ၣ်မၤဝဲဒၣ်တၢ်ဟူးတၢ်ဂဲၤအါထီၣ်ဝဲဒၣ်လၢနီၤ Taiwan ကီၢ်ဖဲန့ၣ်. ဒီး Taiwan န့ၣ်မ့ၢ်ဒၣ်ကီၢ်တဘ့ၣ် ဒီးမ့ၢ်စ့ၢ်ကီးဝဲဒၣ်လၢ ထံကီၢ်တဘ့ၣ်လၢအထုးဖးဝဲဒၣ်သးနီၤ. ဒီးမ့မ့ၢ်ဝဲဒၣ်တရူးန့ၣ်နီၤ အဝဲသ့ၣ်တဲဝဲဒၣ် Taiwan န့ၣ် အိၣ်ဝဲဒၣ်လၢတရူးကီၢ်မိၢ်ပှၢ်အဟီၣ်ခိၣ်ကဝီၤပူၤနီၤ အလီၢ်ကဝီၤပူၤ ဒီးကြၢးဘၣ်ထွဲဒၣ်လၢတရူးကီၢ်မိၢ်ပှၢ်နီၤ. အဃိသတးန့ၣ် အဝဲသ့ၣ်ကျဲးစၢးဒိၣ်စိဝဲဒၣ်လၢ Taiwan အဖီခိၣ်, ဒီး Taiwan န့ၣ် အမ့ၢ်ဝဲဒၣ် democracy ထံကီၢ်ဒီး ကီၢ်အမဲရကၤန့ၣ် အဝဲသ့ၣ်ဆီၣ်ထွဲဒၣ် democracy ထံကီၢ်ဒ်အမ့ၢ်ဝဲဒၣ် Taiwan သ့ၣ် အံၣ်စရ့လးသ့ၣ်နီၤ, ဒီးအဒိဒ်သိးကီၢ်ပယီၤလၢအကိးလီၤက့ၤအသးလၢ democracy သ့ၣ်နီၤ, ဘၣ်ဆၣ်ဒီးမၤသံမၤဝီဒ်တၢ်ဒီဒူၣ်ဒီထၢဒ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တရူးအဝဲန့ၣ် အကဘီယူၤလၢအကွံာ်လီၤဝဲဒၣ်မ့ၣ်ပိၢ်ဃိးဘ့ၣ်န့ၣ်နီၤ အဝဲသ့ၣ်ယူၤဝ့ၤဝီၤဝဲဒၣ်လၢနီၤ Southwestern Taiwan တၢ်လီၢ်လၢ Taiwan အကလံၤကျိၤပူၤမ့ၢ်နီၤ. ဒီးထံကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ်အိၣ်စ့ၢ်ကီးဝဲဒၣ်ဒီးအကလံၤကျဲနီၤ. ဒီးကလံၤကျဲသ့ၣ်တဖၣ်န့ၣ်နီၤ တၢ်မ့ၢ်တပျဲနုာ်နၤန့ၣ် နနုာ်လီၤတသ့ဘၣ်, နမ့ၢ်နုာ်လီၤကြီန့ၣ်နီၤ တၢ်ခးလီၤကွံာ်နၤသ့လီၤမ့ၢ်နီၤ. အဃိသတးန့ၣ် တဲဒၣ်လၢအဝဲသ့ၣ်နုာ်လီၤဝဲဒၣ်နီၤ. အဃိသတးန့ၣ်နီၤ Taiwan သ့ၣ်အီၤဒ်န့ၣ်နီၤ အဝဲသ့ၣ်ပျၢ်လီၤစ့ၢ်ကီးဝဲဒၣ်ကဘီယူၤလၢနီၤ ကခိးကွၢ်ဝဲဒၣ်နီၤ ဒ်သိးတရူးအကဘီယူၤမ့ၢ်ကွံာ်လီၤဝဲဒၣ်မ့ၣ်ပိၢ်သ့ၣ်မ့ၢ်ဂ့ၤ missile သ့ၣ်မ့ၢ်ဂ့ၤ ခးဆၢက့ၤဝဲဒၣ် ဒ်သိးခးသဲးဖးဆိဝဲဒၣ်လၢတၢ်ဖးဖီကသ့အဂီၢ်နီၤ. ဒီးတဲဝဲဒၣ်နီၤ လၢကီၢ်ခိၣ် Donald Trump အစုပူၤန့ၣ်နီၤ အဝဲဆီၣ်ထွဲဝဲဒၣ် Taiwan နီၤ ဒီးအဝဲန့ၣ် စးထီၣ်ဝဲဒၣ်လၢ Joe Biden ထီၣ်န့ၣ်နီၤ တရူးဒၣ်ဝဲန့ၣ်နီၤ လဲၤနုာ်လီၤဆဲးခွဲးဂၤဒီး Taiwan ဘၣ်ဆၣ်ဒီးနီၤ ကီၢ်အမဲရကၤဒၣ်ဝဲနီၤ အဝဲန့ၣ်ဟံးဝါ ထံကီၢ်ဒီဘ့ၣ် ဘံၣ်ဘီအ council ဒၣ်ဝဲတဲဝဲဒၣ်မ့ၢ်နီၤ အမဲရကၤအတၢ်ဆီၣ်ထွဲဒၣ် Taiwan န့ၣ်မ့ၢ်နီၤ အဂံၢ်ကဆူၣ်ဒ်သိးလၢညါလီၤနီၤ. အဃိသတးန့ၣ် အဝဲသ့ၣ်တဲဝဲဒၣ်တရူးလၢနီၤ ကပတုာ်ကွံာ်ဝဲဒၣ်နီၤ အတၢ်နုာ်လီၤဝဲဒၣ်လၢနီၤ Taiwan အကလံၤကျိၤပူၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ. ဒီးဆူညါတခါန့ၣ်နီၤ တဲဝဲဒၣ်တရူး အဝဲန့ၣ် သုးခိးကီၢ်ဆၢဒီးကီၢ်လၤသူနီၤ သုးခိးကီၢ်ဆၢသ့ၣ်တဖၣ်န့ၣ်နီၤ တၢ်အ့ၣ်လိာ်ဝးလိာ်ကဲထီၣ်သးလၢအပူၤကွံာ်တနွံလၢ Himalaya အဝဲန့ၣ်တၢ်လီၢ်ဖဲန့ၣ် ဒီးတဲဝဲဒၣ်မ့ၢ်ဝဲဒၣ်နီၤ တရူးဒီးအဝဲန့ၣ်ကီၢ်လၤသူအကီၢ်ဆၢမ့ၢ်နီၤ ဒီးပှၤခံဖုလၢာ်ဒီးဝဲန့ၣ် အ့ၣ်လိာ်သးဒၣ်လၢကီၢ်ဆၢတခါအဖီခိၣ်နီၤ. ဘၣ်မနုၤဃိလဲၣ်နီၤ ပာ်လီၤဝဲဒၣ်ကီၢ်ဆၢန့ၣ်နီၤ တဖုဖုန့ၣ်တဘၣ်သးဘၣ် အဝဲတဖုန့ၣ်တဲဒၣ်လၢနီၤ နသုကီၢ်ဆၢန့ၣ် ဟဲနုာ်လီၤလၢအဝဲန့ၣ် အဝဲသ့ၣ်ကီၢ်ဆၢပူၤနီၤ အဝဲသ့ၣ်ကီၢ်ဆၢန့ၣ်နီၤ လဲၤထီၣ်ဒံးနီၤ လၢတၢ်ကတိၤဂ့ၢ်လိာ်အါဒ်န့ၣ်အဖီခိၣ်န့ၣ်နီၤ သုးခိးကီၢ်ဆၢသ့ၣ်တဖၣ်န့ၣ် အ့ၣ်လိာ်သးမ့ၢ်နီၤ အဝဲသ့ၣ်အ့ၣ်လိာ်ဝးလိာ်သး ဒီးတဲဒၣ်နီၤ တၢ်ဘၣ်ဒိဘၣ်ထံးအီၤဒုးအိၣ်နီၤ ဘၣ်ဆၣ်ဒီးနီၤ ပှၤသံပှဲၤဂၤပှဲၤဂၤအီၤဒ်န့ၣ်နီၤ တပာ်ဖျါဘၣ်. ဒီးဘၣ်ဃးဝဲဒၣ်လၢတရူးဒီး ဒီးအဝဲန့ၣ် တရူးဒီးအဝဲန့ၣ် ကီၢ်လၤသူကီၢ်န့ၣ်နီၤ အဝဲသ့ၣ်အကီၢ်ဆၢန့ၣ် အိၣ်ဝဲဒၣ်နီၤ 3800 kilometer နီၤ လၢအဝဲဒၣ်လၢ Himalaya ကစၢၢ်တူၢ်လိာ်ဖဲန့ၣ်နီၤ ဒီးပှၤခံဖုန့ၣ်နီၤ အ့ၣ်လိာ်သးယၤခီယၤခီနီၤ ခံပာ်လၢာ်နီၤ လၢအဝဲန့ၣ် ကီၢ်ဆၢတခါန့ၣ်အဃိနီၤ ဒီးလၢလါ June အပူၤန့ၣ်နီၤ 2022 လါ June အပူၤန့ၣ်နီၤ တၢ်သဘံၣ်သဘုၣ်ကဲထီၣ်ဝဲဒၣ်နီၤ တၢ်ဘၣ်ဂံာ်ဂူာ်ကဲထီၣ်ဝဲဒၣ်လၢကီၢ်ဆၢဒီးပှၤခံဖုန့ၣ်နီၤ အ့ၣ်လိာ်သးန့ၣ်နီၤ လၢကီၢ်လၤသူကီၢ်တပၤဒၣ်ဝဲအသုးန့ၣ်နီၤ သံဝဲဒၣ်အဂၤ 20 ညါ ဒ်န့ၣ်အသိးနီၤ လၢတရူးကီၢ်တဖၣ်စ့ၢ်ကီးနီၤ တဲဝဲဒၣ်အသုးလၢအသံန့ၣ် အသံန့ၣ်အိၣ်စ့ၢ်ကီးနီၤ ဝဲန့ၣ်မ့ၢ်ဒၣ်တၢ်ကစီၣ်တခါဒီးအဝဲန့ၣ် ပိာ်ထွဲထီၣ်ဝဲဒၣ်အခံန့ၣ်နီၤ လၢအပူၤကွံာ်နီၤ စှၤနွံန့ၣ် စှၤနွံန့ၣ်မ့ၢ် စှၤသီန့ၣ် ပာ်ဖျါဒၣ်တၢ်ကစီၣ်လၢနီၤ တၢ်ခူၣ်ဝဲဒၣ်ထူအပူၤမ့ၢ်နီၤ တၢ်မၤဝဲဒၣ်ထူအပူၤန့ၣ်နီၤ လီၤဘၢနီၤ လၢတရူးကီၢ်ဒီးပှၤအိၣ်တ့ၢ်ဝဲဒၣ်လၢတၢ်ပူၤန့ၣ် 22 ဂၤမ့ၢ်နီၤ ဒီးတနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲသ့ၣ်မၤန့ၢ်က့ၤဝဲဒၣ်ပှၤန့ၣ်နီၤ ခွံဂၤနီၤ အသံကၠိၣ်နီၤ အသံခွံဂၤနီၤ အဃိသတးန့ၣ် မ့ၢ်အအိၣ်တ့ၢ်ဒုးလၢတၢ်ပူၤဧါ တသ့ၣ်ညါဘၣ် ဘၣ်ဆၣ်ဒီးနီၤ ပိာ်ထွဲထီၣ်က့ၤတၢ်ကစီၣ်လၢအဲၣ်ဒိးဒုးသ့ၣ်ညါက့ၤလၢတၢ်ကဲထီၣ်သးန့ၣ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ် တဟါညါအံၤန့ၣ် တၢ်ကစီၣ်ကမ့ၢ်ဝဲဒၣ်ပှဲၤအံၤ ဒီးတၢ်ကစီၣ်ပာ်ဖှိၣ်သ့ၣ်တဖၣ် သုတၢ်သံကွၢ်မ့ၢ်အိၣ်လၢတၢ်ကစီၣ်တခါခါအဖီခိၣ် လီၤဆီဒၣ်တၢ်က့ဂ့ၢ်မ့ၢ်ဂ့ၤ ပှၤချၢ text အဂ့ၢ်မ့ၢ် ဝံသးစူၤကွဲးလီၤလၢ comment အလီၢ်န့ၣ်တက့ၢ်. ဒီးသုမ့မ့ၢ်ပှၤကွၢ် channel ဆိကတၢၢ်တဘျီန့ၣ် ဟ့ၣ်ယၤ thumbs up န့ၣ်တက့ၢ်နီၤ. တၢ်ဘျုးကိးဂၤဒဲး နၤလၢအဂ့ၤ bye bye.